တအိၣ်မူဘၣ်, မံၤလၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. ပတအိၣ်မူဘၣ်, မံၤလၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. တသ့ဒီးယၤ ကအိၣ်အါမံၤဘၣ်ဆၣ်, တၢ်တသ့ဒီးနၤတအိၣ်ဘၣ်. လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ, ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟးဒီးဆၢကတီၢ်နၣ်ရံၣ်ခဲအံၤ, ပန့ၢ်ဘၣ်ကဒီးတၢ်ခွဲးတၢ်ယာ်အသီကဒီးတသီလၢပကဘူၣ်ထီၣ်ဘါထီၣ်ဘၣ်ကစၢ် လၢသီ 40 တၢ်ဘူၣ်တၢ်ဘါဒ်အံၤ, အဃိသတးန့ၣ်ဒီး ပစံးဘျုးဘၣ်ကစၢ်အဘျုးဖးဒိၣ်ဒီး ပစံးဘျုးဘၣ်စ့ၢ်ကီး တဟါညါအံၤ ပှၤလၢကမၤသကိးတၢ်တဂၤဒီး ကိးဒံနီၢ်ဂၤဒဲး ဒုးအၣ်ထၢၣ်ပသရၣ်ဒိၣ်လၢတဟါညါအံၤ ကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ ဒီးယွၤအပှၤမုၢ်တဂၤဒီး ကိးဒံနီၢ်ဂၤဒဲးလၢ တၢ်လီၢ်စီဆှံပူၤမ့ၢ်ဂ့ၤ, လၢဘူၣ်သကိးဘါသကိးယွၤဒီးတၢ်လီၢ်အဂုၤအဂၤ ထံဂုၤကီၢ်ဂၤ ထံဆၢကီၢ်ဆၢတဂၤဒီး ကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပစံးဘျုးဘၣ်သုဝဲတဂၤဒီးကိးဒံနီၢ်ဂၤဒဲး လၢသုမၤချုးမၤဒးသုသးဒီးသုဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်, မ်ယွၤတၢ်ဆိၣ်ဂ့ၤဆူၣ်ထီၣ်ကျီဘၣ်လၢသုလိၤမ့ၢ်တၢ်ဆၢဂ့ၤဆၢဝါဆိလၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ခဲအံၤပကျဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆိကတၢၢ် ဖးဒီးလံာ်စီဆှံတတီၤ မ့ၢ်ဝံၤဒီးဃ့ဘါထုကဖၣ်ကွဲမုာ်ကစၢ်လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. ယွၤဧၢ, ကနၣ်ယဘါထုကဖၣ်တၢ်, ဒိကနၣ်ယဃ့ကညးတၢ်တက့ၢ်. ဒ်နမၤတီနကလုၢ်အသိး, ဒ်နတီနလိၤအသိးန့ၣ် စံးဆၢယၤတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပဝဲနဖိနလံၤသ့ၣ်တဖၣ် ပပာ်ဖှိၣ်ထီၣ်ဘၣ်ပသးလၢတၢ်လီၢ်စီဆှံပူၤ, ပပာ်ဖှိၣ်ထီၣ်ဘၣ်ပသးလၢ Zoom, ဒီးပပာ်ဖှိၣ်ထီၣ်ဘၣ်ပသးလၢ YouTube လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢတဟါညါအံၤ လၢတၢ်ကနၢ်ဟူဘၣ်ကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်ဃ့ထုကဖၣ်လၢတၢ်သးတဖျၢၣ်ဃီအပူၤမ့ၢ်ဂ့ၤ, နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤအဃိသတးန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. အဒိၣ်ကတၢၢ်တဟါညါအံၤ ကစၢ်ကလုၢ်ကထါလၢပကနၢ်ဟူအီၤခီဖျိပသရၣ်ဒိၣ် တၢ်လၢစံးကတိၤဝဲတဘီဒီးတဘီန့ၣ်ဒီး ကမ့ၢ်တၢ်ဟဲခီဖျိသးလၢကစၢ်အအိၣ်ဒီး ကကဲထီၣ်က့ၤဝဲသးတၢ်ဂံၢ်တၢ်ဘါနီၢ်နီၢ် လၢပဝဲလၢ ကစၢ်ဖိလံၤတဂၤ ဒီးကိးဒံနီၢ်ဂၤဒဲးအဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တၢ်ထုကဖၣ်လၢကဘၣ်တၢ်သူၣ်ဖှံသးညီအီၤစ့ၢ်ကီးန့ၣ်ဒီး ကမ့ၢ်တၢ်လၢတၢၢ်ထီၣ်ဘၣ်လၢကစၢ်ခီၣ်ထံးမဲာ်ညါ, ကစၢ်ကဒိကနၣ်ဒီးမၤလၢပှဲၤတမံၤဒီးကိးမံၤဒဲးစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢလၢမ့ၢ်ဝဲတၢ်စံၣ်တဲၤတဲလီၤ ခံယူၤတယူၤ စ့ၢ်ကီးန့ၣ်ဒီး လံာ်မဲာ်ဖျၢၣ် အယူၤဖိဖျၢၣ်ဖိသ့ၣ်တဖၣ်လၢကဘၣ်တၢ်သးဝံၣ်အီၤန့ၣ်ဒီး ကကဲထီၣ်က့ၤအသးတၢ်ဂံၢ်တၢ်ဘါနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤ ပဝဲနဖိနလံၤတဂၤ ဒီးကိးဒံနီၢ်ဂၤဒဲးလၢတဂီၤတဟါညါအံၤ ကဒိးသူလီၤသးဒီးကဆှၢယွၤပှၤမုၣ်တဂၤဒီးကိးဒံနီၢ်ဂၤဒဲးလၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒိၣ်ကတၢၢ်ယွၤပှၤမုၣ်တဂၤဒီးကိးဒံနီၢ်ဂၤဒဲးလၢတဟါညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး နကဆိၣ်ဂ့ၤဒီးမၤစၢၤအဝဲသ့ၣ်တဖၣ် တၢ်ဘူၣ်တၢ်ဘါတကတီၢ်ညါ ကဟဲစိာ်န့ၢ်အီၤတၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤ, ဒီးကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်လၢတၢ်ဟဲဒီးတၢ်က့ၤကမ့ၢ်တၢ်လၢအလီၤဆီနီၢ်နီၢ်သ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲး ခိးတြီကွံာ်မုၣ်ကီၤလံၢ်တၢ်တြီမၤတၢ်အၢတၢ်သီက့ၤဂီၤကလုာ်မံၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤစွဲအီၤစ့ၢ်ကီးန့ၣ်ဒီး ကပူၤဖျဲးစ့ၢ်ကီးတၢ်ဟးဂူာ်ဟးဂီၤကလုာ်မံၤမံၤ ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. Connection တၢ်ခဲလၢာ်ခဲဆ့ ကဘၣ်လီၤဘၣ်စး ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးကစၢ်ကပၢဒီးပၢပတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခၢၣ်သးကတၢၢ် ကျဲသးလၢအဂ့ၤအဂီၢ် ဘၣ်လီၤဘၣ်စးကသ့အဂီၢ်န့ၣ် ပအးလီၤက့ၤတၢ်ခဲလၢာ်ကစၢ်စုပူၤ လၢပတၢ်ကမၤခဲလၢာ်ဒိကနၣ်ပတၢ်ဃ့ဆၢကတီၢ်နၤခဲတက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကသးဝံၣ်စံးထီၣ်ပတြၢၤကစၢ် လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ် 363, ထါသးဝံၣ်နီၣ်ဂံၢ် 363, သးလဲလိာ်လၢတၢ်သးဟ့ဆူတၢ်အဲၣ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ဒီးစံးဘျုးဘၣ်က့ၤယွၤပှၤဂီၢ်မုၢ်တဂၤ ဒီးကိးဒံနီၢ်ဂၤဒဲးလၢပသးဝံၣ်စံးထီၣ်ပတြၢၤဘၣ်ကစၢ်န့ၣ်လီၤ. တဟါညါအံၤ ဖးထီၣ်လံာ်စီဆှံခံတီၤ ဒ်ပသရၣ်ဒိၣ်လၢကလုၢ်လိၣ်အီပှၤလၢစၢ်ကလုၢ်ကထါဃုထၢပာ်ဝဲဒၣ်လံာ်စီဆှံခံတီၤန့ၣ်လီၤ. တတီၤန့ၣ်ဖျါဝဲဒၣ်ဖဲလံာ်မးသဲအဆၢဒိၣ် 28 အဆၢဖိ 19 န့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 19, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ခံတီၤတတီၤန့ၣ်ဖျါဝဲဒၣ်ဖဲ လံာ်မးသဲ အဆၢဒိၣ် 25 အဆၢဖိ 21 န့ၣ်လီၤ. လံာ်မးသဲအဆၢဒိၣ် 25 အဆၢဖိ 21 န့ၣ်လီၤ. ဒီးအကစၢ်စံးဘၣ်အီၤ, ဘၣ်လံ, ကုၢ်လၢအဂ့ၤဒီးအကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီးနကလုၢ်တီလံ. ယကပာ်နၤလၢတၢ်အါအဖီခိၣ်လီၤ. လဲၤနုာ်ဆူနကစၢ်တၢ်သးခုအပူၤတက့ၢ်. လံာ်စီဆှံခံတီၤအံၤ မ့ၢ်ဝဲဒၣ် ပသရၣ်ဒိၣ်လၢကလုၢ်လိၣ်အီပှၤလၢစၢ်ကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. တဟါညါအံၤပှၤလၢက့ၤခီအံၤနီၣ်ပှၤလၢစၢ်ကလုၢ်ကထါန့ၣ်မ့ၢ်ဝဲဒၣ် ပသရၣ်ဒိၣ်ယိၤသးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်ပကးလီၤလၢပသရၣ်ဒိၣ်စုပူၤလၢလၢပှဲၤပှဲၤ, ပကိးထီၣ်ပသးမဲာ်ဒီးပခံန့ၢ်သကိးကစၢ်ကတိၤတၢ်ဒီးပှၤလၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဟါလၢအဂ့ၤကိးဂၤ, တၢ်ဘျုးလီၤ. မ်ယွၤစူးစှၤက့ၤသုကိးဂၤတက့ၢ်. တဟါညါအံၤ ဒ်အမ့ၢ်လ့တၢ်အတၢ်ဘၣ်အသိးဒီး တဟါဒီးတဟါပနၢ်ဟူဘၣ် တၢ်ကစီၣ် ယွၤကလုၢ်ကထါအတၢ်မ့ၢ်တၢ်တီ လၢပသရၣ်သရၣ်မုၣ်ဒီပုၢ်ဒီဝဲၢ်သ့ၣ်တဖၣ် ဒီးဆှၢပှၤဆူ လ့တၢ် တၢ်ဘၣ်ဒ်ပစံးတၢ်အသိး တၢ်သဂၢၢ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ် အဆၢကတီၢ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်န့ၣ် တၢ်ကါဒိၣ်ကတၢၢ်မ့ၢ်ဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဃိလီၤ. မ့တမ့ၢ်ဘၣ်လၢကစၢ်ခရံာ်ဂဲၤဆၢထၢၣ်သမူထီၣ်ဒီးန့ၣ် တလိၣ်လၢပဘါကစၢ်ယွၤ, တလိၣ်လၢပဘါကစၢ်ခရံာ်. အဂ့ၢ်ဒ်အံၤ, ကစၢ်ခဲလၢာ်န့ၣ် မၤတၢ်ဂ့ၤတၢ်ဝါလီၤ. ကစၢ်ခဲလၢာ်န့ၣ် ဆှၢသးမုၢ်စီဆှံလၢအဖိအလံၤတဂၤလီၤ. သနာ်က့ဒီး ကစၢ်ခဲလၢာ်န့ၣ် တမၤနၢၤတၢ်သံဘၣ်. အဃိဒီး ပဝဲဒၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲးန့ၣ် တဟါညါအံၤမ့ၢ်ဝဲဒၣ် တၢ်သဂၢၢ်ကစၢ်ခရံာ် ဂဲၤဆၢသမူထီၣ်အတၢ်ဘူၣ်တၢ်ဘါအဃိဒီး တဟါညါအံၤတၢ်ကစီၣ်န့ၣ် ကမ့ၢ်ဒၣ်တၢ်လိၣ်လိၣ်ဆူ ကစၢ်ခရံာ်တၢ်ဂဲၤဆၢထၢၣ် ကစၢ်ခရံာ်အသးသမူ, ကစၢ်ခရံာ်အသးသမူလၢအဟဲအိၣ်ဖျဲၣ်ထီၣ် တုၤလၢအဘၣ်တူၢ်ပျၢ်ထီၣ် ဒီးတုၤလၢဂဲၤဆၢထၢၣ်သမူလီၤ. ပှၤလၢညါမ့ၢ်ခဲအံၤဒံးတဘၣ်, လၢညါန့ၣ် ပှၤလၢအကဲပဒိၣ်ပပှၢ်သ့ၣ်တဖၣ်န့ၣ် အပှၤ အခ့အပှၤသ့ၣ်မး ကသံၣ်သရၣ်မ့ၢ်ဂ့ၤ, doctor မ့ၢ်ဂ့ၤ, ဝန်ကြီး မ့ၢ်ဂ့ၤန့ၣ် ကိးဂၤဒဲးန့ၣ် အဝဲန့ၣ်ဘၣ်လဲၤဝဲဆူ ဖောင်ကြီးသင်တန်း, ဖောင်ကြီးသင်တန်း အဝဲန့ၣ် နမ့ၢ်ကသံၣ်သရၣ်လီၤ, နမ့ၢ် doctor လီၤ, နမ့ၢ် ပါရဂူ လီၤ, နလဲၤတုၤလၢ ဖောင်ကြီး န့ၣ်, မ့ၢ်တုၤလၢ ဖောင်ကြီး အကရၢၢ်ပူၤန့ၣ် တၢ်လီၢ်တၢ်လၤသ့ၣ်တဖၣ်ဘံၣ်လီၤခဲလၢာ်, နတမ့ၢ်လၢ ကသံၣ်သရၣ်ဘၣ်, နတမ့ၢ်လၢ ညွှန်ကြားရေးမှူး ဝန်ကြီး ဘၣ်, နမ့ၢ်ဒၣ် ရဲဘော် ဒ်သိးသိးလီၤ. ပှၤလၢမၤတၢ်လၢအမ့ၢ်တၢ်ခ့တၢ်မၤလၢ အလုပ်သမား မ့ၢ်ဂ့ၤ, စရ့ပစံးကံမ့ၢ်ဂ့ၤ, ဒီးပှၤလၢအမၤတၢ်လၢပဒိၣ်ပပှၢ်ဒီး ညွှန်ကြားရေးမှူး မ့ၢ် ဝန်ကြီး တဖၣ်မ့ၢ်ဂ့ၤ, လဲၤတုၤဖဲန့ၣ် ဘၣ်ကဲထီၣ်ဒၣ် ရဲဘော် လီၤ, ဒ်သိးသိးလီၤ. အဃိဒီး တုၤမ့ၢ်ပလဲၤနုာ်ဆူ လ့တၢ်အတၢ်ဘၣ်န့ၣ် ဘၣ်သ့ၣ်ညါပသးလၢ ပဘၣ်လဲၤတၢ် ဒ်ပမ့ၢ် ရဲဘော် လၢတၢ်လီၢ်တၢ်လၤ တၢ်တီၣ်ထီ တၢ်ဒိၣ်တၢ်မုၢ်တဘၣ်အိၣ်လၢပပူၤဘၣ်, ပဘၣ်မ့ၢ်ဒၣ်တၢ်တမံၤဃီလၢ ကစၢ်ခရံာ်ပူၤအဂ့ၢ်ဒ်အံၤ, ကစၢ်ခရံာ်အဲၣ်ပှၤ, ကစၢ်ယွၤဟ့ၣ်လီၤဖိခွါ ကစၢ်ခရံာ်အဲၣ်ပှၤ ဒီးတုၤလၢအဘၣ်တူၢ်သံအသး အဃိန့ၣ် အဝဲတၢ်အိၣ်ထဲလဲၣ်. အဃိဒီး တဟါညါအံၤ ပတၢ်ဘူၣ်တၢ်ဘါ ပသးသနၢၣ်အသဟီၣ်ခဲလၢာ် မ်ပကဆှၢအီၤဆူ ထူၣ်စုညါအလိၤတက့ၢ်. ဒီးတဟါညါအံၤ တၢ်လၢယ တမ့ၢ်ယစံၣ်တဲၤတဲလီၤတၢ်ဘၣ်, မ့ၢ်ဒၣ်တၢ်ကစီၣ် လၢဖဲန့ၣ်တခါ လၢဖဲအံၤတခါ ဘၣ်ဃးဒီး တၢ်ဒိတဲာ်လၢယခိၣ်နၢ်သ့ၣ်တဖၣ် တဲပျးယၤဒီးယတဲပျးက့ၤသု, ဒီးတၢ်တမံၤလၢတၢ်သူၣ်ဝံၣ်သးဆၢ, ဒီးတၢ်တမံၤလၢယွၤအကလုၢ်ကထါ, န့ၣ် တဟါညါပပာ်ဖှိၣ်ဒီးပကမၤသကိးလီၤ. အဃိဒီးတဟါညါန့ၣ် ယကမၤလိသကိး တၢ်ဂ့ၢ်မိၢ်ပှၢ်မ့ၢ် ဘၣ်သၢဘၣ်, ဘၣ်သၢဖျၢၣ်, ဘၣ်ဟးသံဘၣ်သၢဖျၢၣ်. တၢ်တဖျၢၣ်န့ၣ် ဘၣ်မနုၤအဃိ, ဘၣ်မနုၤအဃိလၢ ကစၢ်ခရံာ်ဘၣ်ဒိးသံသးလၢအဂီၢ်လဲၣ်. ဘၣ်ဆၣ်ဒီး ပမ့ၢ်အိၣ်လၢတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤဒီး ဘၣ်ဆၣ်ဒီးလၢအမ့ၢ်ဝဲဒၣ် ကစၢ်ခရံာ်န့ၣ် အိၣ်ဒံးလၢ တၢ်မၤစၢၤလၢပဂီၢ်, လၢဆံးကတၢၢ်န့ၣ် ဘၣ်လံ. အဝဲမ့ၢ်ဒၣ်တၢ်ကတိၤလၢဆံးကတၢၢ်လၢဘၣ်လီၤ. အဃိဒီး တၢတခါန့ၣ် မ့ၢ်ဝဲဒၣ် ဘၣ်မနုၤကစၢ်ခရံာ်လဲၤဆူကရၢနံၤလဲၣ်. အဃိဒီး ဘၣ်တၢ်ကိၢ်တီလၢမ့ၢ် ဘၣ်မနုၤကစၢ်ခရံာ်လဲၤဆူကရၢနံၤဒီခိၣ်လဲၣ်. အဃိဒီး ယတစံၣ်တဲၤတဲလီၤဘၣ်, ယကစံၣ်တဲၤတဲလီၤတၢ်ခီဖျိတၢ်သးဝံၣ်နီၤ. ပကနၢ်ဟူဘၣ်တၢ်သးဝံၣ်တယုၢ်လၢအစံးဝဲဒၣ် ဘၣ်မနုၤခရံာ်လဲၤဆူကရၢနံၤဒီခိၣ်လဲၣ်. ပကနၣ်အဖျၢၣ်လီၤတံၢ်လီၤဆဲးလီၤ. တၢ်ကစီၣ်ခီဖျိလၢ တၢ်သးဝံၣ်အဖျၢၣ်လီၤ. ဘၣ်မနုၤခရံာ်လဲၤဆူကရၢနံၤ, ဘၣ်မနုၤခရံာ် တုၤတၢ်နးတၢ်ဖှီၣ်, ဘၣ်မနုၤလၢနလီၢ် ဒီးယလီၢ်ခရံာ်ဘၣ်သံ အတၢ်အဲၣ်လုၢ်ဘၢယၤဒၣ်လဲာ်. ပှၤမၤတၢ်ဒဲးဘးတၢၢ် ချုးန့ၢ်ယွၤလၤကပီၤ, ယွၤသ့ၣ်ညါပတၢ်ဂံၢ်စၢ်ဘၣ်ဆၣ် ဒ်ကပူၤဖျဲး ကစၢ်ခရံာ်ဟဲလီၤ, ဒီးတူၢ်သံသးလၢပဂီၢ်, အတၢ်အဲၣ်လုၢ်ဘၢယၤဒၣ်လဲ ခဲအံၤယမ့ၢ်ပှၤဘၣ်ထွဲဒီးခရံာ်, ဟံၣ်လၢမူခိၣ် ကတီၢ်န့ၢ်ယလီၢ်, ယအိၣ်ဒီးတၢ်ကစီၣ် လၢကတဲဘၣ်ပှၤဂၤ အတၢ်အဲၣ်လုၢ်ဘၢယၤဒၣ်လဲာ်. ပှၤမၤတၢ်ဒဲးဘးတၢၢ် ချုးန့ၢ်ယွၤလၤကပီၤ, ယွၤသ့ၣ်ညါပတၢ်ဂံၢ်စၢ်ဘၣ်ဆၣ် ဒ်ကပူၤဖျဲး ကစၢ်ခရံာ်ဟဲလီၤ, ဒီးတူၢ်သံသးလၢယဂီၢ်, အတၢ်အဲၣ်လုၢ်ဘၢယၤဒၣ်လဲာ်, အတၢ်အဲၣ်လုၢ်ဘၢယၤ ခိၣ်တီမ့ၢ်ဝဲ ဘၣ်မနုၤကစၢ်ခရံာ်လဲၤဆူကရၢၢ်နံၤလဲၣ်. ဘၣ်မနုၤကစၢ်ခရံာ်လဲၤဆူကရၢၢ်နံၤလဲၣ်. ဖဲပှၤပလီၢ်ဆ့ၣ်နီၤဖးထီၣ်လံာ်စီဆှံ ပနၢ်ဟူလီၤ. ကစၢ်ခရံာ် အတၢ်အိၣ်မူလၢခံကတၢၢ်န့ၣ် အဝဲတၢ်ကတိၤတဖျၢၣ်န့ၣ် မ့ၢ်ဒၣ်လၢနၤယၤနီၢ်ကီၢ် မၤသးဒ်န့ၣ်ဒီး လဲၤဒုးကဲထီၣ်ယပှၤကလုာ်ခဲလၢာ်လၢယပျဲၢ်ယဘီၣ်, ဒီးဘျၢအီၤလၢပၢ်ကစၢ် ဖိခွါကစၢ် သးစီဆှံအမံၤ. ဝံၤဒီး ကစၢ်ခရံာ်စံၣ်ထီၣ်ဆူမူခိၣ်လီၤ. အဝဲမ့ၢ်ဒၣ် ကစၢ်ခရံာ်အတၢ်ကတိၤလၢခံကတၢၢ် လၢနၤယၤပဝဲနၢ်ဟူ ပှၤ ဂီၤမုၢ်နၢ်ဟူလၢခံကတၢၢ်မ့ၢ်တၢ်ကတိၤလၢအအိၣ်မူလၢဟီၣ်ခိၣ်လီၤ. အဃိဒီး ဘၣ်မနုၤလၢကစၢ်ခရံာ် ဘၣ်ကတိၤတၢ်ဝဲလဲၣ်. အဲၣ်ဒိးဝဲလၢနၤယၤကိးဂၤဒဲး လၢပတၢ်အိၣ်မူပူၤန့ၣ် ပဘၣ်မၤတၢ်သးခုကစီၣ်လီၤ. လံာ် 1 မိၤၡ့အဆၢဒိၣ် 6 အဆၢဖိ 5 ဒီး 6 ဖဲန့ၣ် ပမ့ၢ်အိးထီၣ်ဖးန့ၣ် ပသ့ၣ်ညါလၢ ကစၢ်ယွၤအသးအုးလၢအတ့လီၤဘၣ်ပှၤဟီၣ်ခိၣ်ဖိ, ဖဲအဆၢဖိ 6 န့ၣ်, ဒီးယွၤပီၢ်ယၢ်လီၤအသးလၢအတ့လီၤဘၣ်ပှၤကညီဖိလီၤ. လၢပှၤကညီအၢဒိၣ်သီဒိၣ်အဃိဒီးကစၢ်ယွၤန့ၣ် ဃၣ်ဒူချၢသးလၢနၤယၤလံ, လၢအမနုၤအဃိလဲၣ်, ပတၢ်ဒဲးဘးသ့ၣ်တဖၣ်အၢဒိၣ်မးလီၤ. အဃိဒီး ကစၢ်ခရံာ်ဘၣ်မနုၤလဲၤဆူကရၢၢ်နံၤဒီခိၣ်ဒီး နၢ်ဘၣ်တ့တၢ်ဂ့ၢ်မိၢ်ပှၢ်မ့ၢ်ဒၣ် လၢနၤယၤပမ့ၢ်ပှၤအၢပှၤသီ, ကစၢ်ခရံာ်, ကစၢ်ယွၤကွၢ်တဘူၣ်လၢၤဘၣ်, ကစၢ်ယွၤပီၢ်ယၢ်လီၤမးအသးန့ၣ်, ကစၢ်ယွၤပီၢ်ယၢ်လီၤအသးလၢ နၤယၤပှၤဟီၣ်ခိၣ်ဖိကိးဂၤဒဲးန့ၣ် ပမ့ၢ်ပှၤအအၢကတၢၢ်လၢအခိၣ်ချၢအဃိဒီး ကစၢ်ခရံာ်ဟဲလီၤဆူ ဟီၣ်ခိၣ်ချၢ ဒီးပှ့ၤစံးပှၤလီၤ. ဒီးဒ်အမ့ၢ် ဒ်အအိၣ်ဖျဲၣ်ဒ်ပှၤဟီၣ်ခိၣ်ဖိအသိးနၤယၤအသိးဒီး ကဘၣ်တူၢ်ဝဲသ့ၣ်ညါဝဲ, ယကဘၣ်လဲၤထီၣ်ဆူ ကစၢၢ် ကရၢၢ်နံၤဒီခိၣ်ဒီးယလၢသ့ၣ်ဖျၢၣ်တုၤဆူညါအလီၢ်လီၤ. ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤဘါထုကဖၣ် အကပၢၤလီၤဝဲဒ်တၢ်သဘံၣ်အသိး, ဒီးတုၤဒၣ်လဲာ် စံးဘၣ်အပၢ်ကစၢ်ယွၤန့ၣ်, ပၢ်ယွၤဧၢ, လီခီအံၤခးဒိၣ်မးလီၤ. လဲၤပူၤကွံာ်ယၤမ့ၢ်သ့မ့ၢ်အလဲၤပူၤကွံာ်ဘၣ်ယၤတက့ၢ်. ဘၣ်ဆၣ်တမ့ၢ်ဖဲယသး, ဖဲဒၣ်ပၢ်အသးတက့ၢ်. ပသ့ၣ်ညါလၢ တၢ်လီၢ်လၢအဝဲကဘၣ်လဲၤဝဲ လၢကရၢၢ်နံၤဒီခိၣ်, တၢ်လၢအကဘၣ်မၤဝဲလၢမ့ၢ်တၢ်သူၣ်သ့သးန့ၣ် ဒ်ပှၤကညီအသိး အဝဲအိၣ်ဒီးဂံၢ်စၢ်ဘါစၢ် ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤလီၤ. အဃိဒီး ဘၣ်မနုၤလၢကစၢ်ခရံာ်လဲၤဆူ ကရၢၢ်နံၤဒီခိၣ်လဲၣ်. အဖံးမ့ၢ်ဒၣ် လၢပှၤဒဲးဘးဖိသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ်အဃိန့ၣ်လီၤ. ဒီးတၢ်နီၤဖးခံခါတခါန့ၣ်မ့ၢ်ဝဲဒၣ် ဘၣ်ခံဘၣ်တဘၣ်လၢမ့ၢ်ဘၣ်ဆၣ်ဒီး, တၢ်လၢဘၣ်ဆၣ်ဒီးန့ၣ် ယဖုက့ၤအခီပညီမ့ၢ် မ့ၢ်ဒၣ်ကစၢ်ခရံာ်လီၤ. ဘၣ်ဆၣ်ဒီး ယဖုက့ၤအခီပညီမ့ၢ်ဒၣ် ကစၢ်ခရံာ်လီၤ. ဘၣ်မနုၤလဲၣ် တဘျီဘျီလၢပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ, တဘျီဘျီလၢတၢ်နးတၢ်ဖှီၣ်န့ၣ် ကစၢ်ခရံာ်မ့ၢ်ပှၤလၢအမၤစၢၤပှၤ, တဲဘၣ်ဒ်လဲၣ်. ပှၤလၢအဝံတၢ်ယိးတၢ်ခဲလၢာ်သုဧၢ, ဟဲဆူယအိၣ်, ယကဒုးအိၣ်ဘှံးသုလီၤ. အဝဲမ့ၢ် တၢ်နးတၢ်ဖှီၣ်လၢပဘၣ်ကွၢ်ဆၢၣ်မဲာ်, ဘၣ်ဆၣ်ဒီးကစၢ်ခရံာ်လၢပခၢၣ်စးန့ၣ် ကွဲမုာ်ပှၤလၢပကဟဲ ဒီး ဒိးန့ၢ်က့ၤတၢ်သူၣ်မံသးမုာ်လၢအပူၤန့ၣ်လီၤ. အဃိဒီး ယကဟ့ၣ်တၢ်ဒိဖိတခါလီၤ. တၢ်ဒိဖိမ့ၢ်ဒၣ် ယသရၣ်ဖးဒိၣ်သရၣ်ဒိၣ် Doctor August, အဝဲမ့ၢ်ဒၣ်ယသရၣ်လၢအအဲၣ်ဘၣ်ယၤလီၤ. အဝဲ တချုးဒ်လၢအလဲၤဆူကီၢ်အမဲရကၤဘၣ်ဒီး အဝဲအိၣ်ဒီးတၢ်ကတိၤလုၢ်ဒိၣ်ပှ့ၤဒိၣ်အဖျၢၣ် 10 လၢယဂီၢ်လီၤ, တမ့ၢ်ပှၤလၢအဂီၢ်လီၤ. တဲဘၣ်ဝဲနီၢ်ပနီၢ်, သုးခိၣ်မဲာ်ထူ, လၢဆီထံသီတၢ်လီၢ်မ့ၢ်ဟိန့ၣ် ဝံသးစူၤပၢနုာ်ဘၣ်သရၣ်ဒိၣ်ယိာ်သးတက့ၢ်. 12 ဖျၢၣ်. 22 ဖျၢၣ်, အဝဲမ့ၢ်တၢ်ကတိၤလုၢ်ဒိၣ်ပှ့ၤလၢသရၣ်ဒိၣ် Doctor အဝဲအိၣ်လၢဖဲမူခိၣ်လီၤ. ဘၣ်ဆၣ်ဒီးယယီၢ်ဘၣ်အီၤ ယပာ်ဒိၣ် လၢအဝဲအတၢ်ကတိၤတဘီအံၤဃီဒီး ယဟဲက့ၤမၤသကိးဘၣ်တၢ်ဒီး ဆီတံသီ အဃိဒီး လၢတၢ်မၤလၤကပီၤက့ၤယသရၣ် ယသရၣ်ဒိၣ်တဘျီညါအံၤ, ဖဲအဝဲဟီသရၣ်တၢ်တဘျီန့ၣ် အဟ့ၣ်ဝဲတၢ်ဒိဖိတခါ, တၢ်ဒိမ့ၢ်ဒၣ်ဘၣ်ဆၣ်, တဲဝဲဒၣ် ပှၤဒီပိာ်မုၣ်သးစၢ်ပိာ်ခွါသးစၢ်အိၣ်ဝဲခံဂၤ, ဒီးပိာ်ခွါသးစၢ်န့ၣ် အဲၣ်ဘၣ်ပသးပိာ်မုၣ်တဂၤန့ၣ်, ပိာ်မုၣ်တဂၤန့ၣ် အိၣ်ဝဲဒၣ်လၢအဟံၣ်အမဲာ်ညါ, အဃိဒီးတနံၤတနံၤဒ်သိးကထံၣ်ဘၣ်ဝဲပိာ်မုၣ်တဂၤန့ၣ် အဝဲလဲၤဆ့ၣ်နီၤလၢပိာ်မုၣ်ဟံၣ်မဲာ်ညါလီၤ. တတဲတၢ်နီတမံၤလီၤ. ဒီးပိာ်မုၣ်တဂၤန့ၣ် ဖဲန့ၣ်စၢဘဲလီၤ, ပှၤဒီစၢဘဲလီၤ, တၢ်မ့ၢ်မီဒီစၢကၠိ, ကါဒီးမၤတမုာ်ထံၣ်တစၢ, ဒီစၢဘဲ ဒီးအဝဲလဲၤ ဒီးဒ်သးစၢ်အန့ဆၢၣ်အသိးဒီး ကတိၤတၢ်ဒီး, သနာ်က့ဒီး အတၢ်ကတိၤတန့ၢ်ဘၣ်. တဘျီဘျီတန့ၢ်, ခံဘျီဘျီတန့ၢ်, သၢဘျီဘျီတန့ၢ်ဒီး လၢခံန့ၣ် ပှၤသးစၢ်တဂၤန့ၣ် အသးဟးဂီၤလံ, အဝဲဒၣ်တမ့ၢ်လၢအကဟ့ၣ်ယၤတၢ်စံးဆၢဘၣ်. အိၣ်ဒီးလါ လၢခံတဘျီန့ၣ် အဝဲလဲၤဆ့ၣ်နီၤကဒီးဖဲန့ၣ်ဒီး လၢခံတဘျီန့ၣ်ဒီး ပိာ်မုၣ်ဖိတဂၤန့ၣ်ဒီး ကၤထီၣ်ဝဲဆ့ကၤဝါဝါ ဃံဃံလၤလၤ ဖိသၣ်ဂ့ၤဂ့ၤဘၣ်န့ၣ် အဝဲလဲၤ ပိာ်မုၣ်ဖိတကတိၤတၢ်လၢ အထးခိၣ်ဘၣ်, မ့မ့ၢ်ကတိၤတၢ်လၢလံာ်မဲာ်ဖျၢၣ်, တဲဝဲဒၣ်လၢပိာ်မုၣ်ဖိ ဆ့ကၤအဝါဝါဖိအလီၢ်ခံန့ၣ် ကွဲးလီၤဝဲလၢကလၤဝါကျိာ်, ယသရၣ်ဒိၣ်ဒုး ကလၤဝါဖျဲး, မ့ၢ်စ့ယဲဒ်တဖျဲးသနာ်က့ဟ့ၣ်တၢ်ဒိယကတဲလီၤ, တဲဝဲဒၣ် No answer for you, but don't stop your trying. တဘျီဃီန့ၣ် ပှၤသးစၢ်ဖိတဂၤ အိ ယကဘၣ်ဂုာ်ကျဲးစၢးမးလဲၣ်, လၢယကဒိးန့ၢ်ဘၣ်ပိာ်မုၣ်ဖိအတၢ်စံးဆၢန့ၣ် ယကဘၣ် တဆိကတၢၢ်, ဘၣ်ဆိကတၢၢ်ယတၢ်ဂုာ်ကျဲးစၢးဘၣ်လီၤ. လၢခံတသီန့ၣ် အဝဲလဲၤတဲ လၢန ဆ့ကၤအလီၢ်ခံန့ၣ် ကတိၤတၢ်ဒီးယၤလၢယသးအဃိဒီး ခဲအံၤယဟဲဃ့နတၢ်အဲၣ်လီၤ. မ့ၢ်နကစံးဆၢယၤ ယကစံးဆၢနၤ, ဘၣ်မနုၤလဲၣ်န့ၣ်, တၢ်ကီတၢ်ခဲအိၣ်ဒီးနၤ, တၢ်တံာ်တံာ်တၢ်အိၣ်ဒီးနၤ, တၢ်မနုၤမးမနုၤအိၣ်နၤသးန့ၣ် နသးဟးဂီၤ, အဃိဒီး ယဟ့ၣ်လီၤနၤတၢ်ကတိၤလၢ but တဖျၢၣ်လၢနကမ့ၢ်ပှၤတဂၤလၢအဆီတလဲက့ၤနတၢ်အိၣ်မူ လၢတၢ်ကိၢ်တၢ်ဂီၤ လၢတၢ်နးတၢ်ဖှီၣ် လၢတၢ်ကလုၢ်ကဆီန့ၣ် ဘၣ်ဆၣ် လၢနသးပူၤဘၣ်ဆၣ်အိၣ်ဝဲဒၣ်လၢ နကဘၣ်ဟံးန့ၢ်ခီၣ်တဃာ်လၢနကဘၣ်ဂုာ်ကျဲးစၢး, နကဘၣ်ဂုာ်ကျဲးစၢး ဒ်သိးနကန့ၢ်ဘၣ်ခိၣ်ဖးလီၤ. အဝဲယသရၣ်ဒိၣ် Augustus တအိၣ်မူလၢၤဘၣ်, သနာ်က့အတၢ်ကတိၤလုၢ်ဒိၣ်ပှ့ၤဒိၣ် ဟ့ၣ်ယၤ တဘျီဘျီလၢတၢ်ဆူးတၢ်ဆါအပူၤ, တဘျီလၢတၢ်မနုၤမနုၤအပူၤန့ၣ် but ဘၣ်ဆၣ်ဒီး ကစၢ်ခရံာ်အိၣ်ဝဲ, ကစၢ်ခရံာ်မ့ၢ်ပှၤတဂၤလၢအမၤစၢၤနၤ ကစၢ်ခရံာ်တဂၤမ့ၢ်ပှၤလၢအမၤစၢၤနၤ, ဒီးယသရၣ်ဒိၣ်အတၢ်ကတိၤဖျၢၣ်န့ၣ်မ့ၢ်ဒၣ် ဘၣ်ဆၣ်ဒီးလီၤ. သးစၢ်ဖိတဂၤအံၤ လၢကွၢ်ဆၢၣ်မဲာ်ဒီးတၢ်မဲာ်ဆိးမဲာ်ဆါ တၢ်ကီတၢ်ခဲ တၢ်ဘျုးတၢ်ဖှိၣ်တအိၣ်သနာ်က့ဒီး ခီဖျိလၢလံာ်မဲာ်ဖျၢၣ်အစံးဝဲဒၣ် ဘၣ်ဆၣ်ဒီး ဆၢကတီၢ်န့ၣ်တၢ်ဂုာ်ကျဲးစၢးတဂ့ၤ, အသိးဒီးပဝဲဒၣ်ယွၤအပှၤကိးဂၤဒဲးန့ၣ် သးသမူအတၢ်လဲၤလၢဟီၣ်ခိၣ်အံၤကဘၣ်ကွၢ်ဆၢၣ်မဲာ်အီၤ, ဒ်န့ၣ်သးသမူအတၢ်လဲၤလၢသး လၢ နီၢ်ခိမ့ၢ်နီၢ်သးမ့ၢ် ပဘၣ်ကွၢ်ဆၢၣ်မဲာ်အီၤ, သ့ၣ်နီၣ်ထီၣ်တၢ်ကတိၤဖိလၢဘၣ်ဆၣ် လၢကစၢ်ခရံာ်စံးဝဲဒၣ်, ပှၤလၢအဝံတၢ်ယိးတၢ်ဃၢခဲလၢာ်သ့ၣ်, ဟဲဆူယိာ်တက့ၢ်, ဒီးယကဒုးအိၣ်မူသုလီၤ. ဒီးတၢ်ကတိၤလၢခံကတၢၢ်န့ၣ် မ့ၢ်ဝဲဒၣ်လၢ ဘၣ်လံ, အဝဲမ့ၢ်ကစၢ်ခရံာ် ကစၢ်တဂၤ, ပမ့ၢ်ကွၢ်လၢလံာ်မးသဲအဆၢဒိၣ် 25, 21 တဆီဘၣ်တဆီန့ၣ် ပှၤဝဲဒၣ်သၢဂၤ, တၢတဂၤန့ၣ် ပှၤလၢအဒိးန့ၢ်ယဲၢ်တၢ်လၢ်တဂၤ, အဝဲမၤမူဒါလၢလၢပှဲၤပှဲၤ, ဒီးပှၤလၢအဒိးန့ၢ်ခံတၢ်လၢ်တဂၤ, မၤဝဲမူဒါလၢလၢပှဲၤပှဲၤ, ပှၤလၢတတၢ်လၢ်တဂၤန့ၣ် မ့ၢ်လၢအိၣ်ဒီးတတၢ်အဃိ ယခူၣ်လီၤကွံာ်လံ. အဃိဟံးန့ၢ်ဝဲဒၣ်လံာ်စီဆှံဆၢဖဲ 21 ဒီး, ဘၣ်လံ ကုၢ်လၢအဂ့ၤဒီးအကလုၢ်တၢၢ်, နအိၣ်လၢတၢ်စၢ်ခီဖျိဒီးနကလုၢ်တီလံ, လဲၤနုာ်ဆူနကစၢ်တၢ်သးခုအပူၤတက့ၢ်. ဘၣ်လံ တၢ်ကတိၤဝဲမ့ၢ်ကစၢ်ခရံာ်အကၠဲၣ်စိတၢ်ကတိၤလၢခံကတၢၢ်လၢပဝဲဒၣ်ဖိ ကစၢ်ခရံာ် ပမ့ၢ်တုၤဘၣ်ဆူကစၢ်ခရံာ်အအိၣ်န့ၣ်, တၢ်လၢကစၢ်ခရံာ်အဲၣ်ဒိးတဲတၢ်န့ၣ်မ့ၢ်ဒၣ်, ကုၢ်ဧၢ, ဘၣ်လံ, ဂ့ၤဒိၣ်မးလီၤ, နမၤဂ့ၤကတၢၢ်လီၤ. အဃိခဲအံၤကစၢ်ခရံာ်မ့ၢ်တဲနၤဘၣ်လံန့ၣ် ဒ်ကစီၤဘၣ်. ယဲၢ်တၢ်လၢ်မၤဝဲအဂ့ၤကတၢၢ်, ခံတၢ်လၢ်မၤဝဲအဂ့ၤကတၢၢ်. ဘၣ်ဆၣ်ဒီးတတၢ်လၢ်တဂၤဒီး ပတသူလၢစရီပူၤဘၣ်. ဘၣ်မနုၤလဲၣ်, လံာ်စီဆှံတဲဘၣ်လံ ကုၢ်လၢအဂ့ၤသိးဒီးအဝဲတပာ်. အဃိဒီးဘၣ်လံ, စီၤယိၤသးဧၢ, နမ့ၢ်ကုၢ်လၢအဂ့ၤလီၤ. လဲၤန့ၣ်ဆူကစၢ်တၢ်သးခုသ့ကစီဒီဧါ. မ့ၢ်တၢ်ကတိၤလၢခံကတၢၢ်လၢ ကစၢ်ခရံာ်ကထံၣ်လိာ်သးလၢမူခိၣ်အဘီမုၢ်လီၤ. ထံၣ်လိာ်သးလၢမူခိၣ်အဘီမုၢ်လီၤ. ပတဘျီတဘျီန့ၣ် ဒ်ယမ့ၢ်ပှၤဟီၣ်ခိၣ်ဖိတဘျီဘျီ ယတၢ်သူၣ်ဒိၣ်သးဖျိး အါတက့ၢ်စံၣ်စိၤသမါဒီး ဒီးသးကံၢ် ယလီၤလီၤ. ပှၤဂၤဒုးတဲတဘၣ်ယဲဒ် ဘၣ်မ့ၢ်ဟၢဖၢမ့ၢ်သးဝံၤလၢသးဒိၣ်လီၤ. တၢ်ကဆူးကတ့ၢ်မ့ၢ်သီၣ်ထီၣ်လၢသးတမုာ်ဘၣ်. အိ ယအိၣ်တမူတၢ်အိၣ်မူဒ်ဒီး ဘၣ်ကတုၤကီၤလၢ ယွၤအတၢ်သးခုကစီၣ်ပူၤဧါ, ဘၣ်ဆၣ်ဒီး ကစၢ်ခရံာ်အိၣ်လၢတၢ်ဘၢၣ်စၢၤ ပှၤလၢအအုၣ်စဲးအဃိဒီး တၢ်တမံၤလၢအကါဒိၣ်ကတၢၢ်န့ၣ်လၢပတၢ်အိၣ်မူပူၤန့ၣ် တၢ်ပီၢ်ယၢ်လီၤပသးမ့ၢ်တအိၣ်ဘၣ်ဒီး တၢ်အုၣ်က့ၤခီၣ်က့ၤပတဒိးန့ၢ်ဘၣ်. တၢ်ပီၢ်ယၢ်လီၤသးမ့ၢ်တအိၣ်ဘၣ်ဒီး တၢ်အုၣ်က့ၤခီၣ်က့ၤ တဒိးန့ၢ်ဘၣ်ဘၣ်. တၢ်ဘျးလၢအိၣ်လၢ သ့ၣ်ဖျၢၣ်ထူၣ်စုညါဒ်ကစၢ်ခရံာ်အသိး စုစ့ၣ်တဂၤ စုထွဲတဂၤ, စုစ့ၣ်တဂၤဒီး ဒုၣ်ဒွဲၣ်ပယွဲကစၢ်ခရံာ်, နမ့မ့ၢ်ကစၢ်ဒီး မၤပူၤဖျဲးနသးစံးလီၤ. မ့မ့ၢ်လၢစုထွဲတဂၤန့ၣ် ကစၢ်ဧၢ, ယမ့ၢ်ပှၤတၢ်ဒဲးဘးဖိ, အခါဒ်တမ့ၢ်ဘၣ်လၢအဝဲတၢ်သးပူၤ, ယမ့ၢ်တၢ်ဒဲးတကြၢးဒီးမၤဘၣ်, နဲန့ၣ်နတၢ်ဒဲးဘးတအိၣ်ဘၣ်, နစီနဆှံဘၣ်မနုၤပှၤပျၢ်ထီၣ်နၤ, ယဲန့ၣ်ယဃုာ်တၢ် ယဘျးတၢ် ယအၢယသီအဃိ ပှၤပျၢ်ထီၣ်ယၤ. ဘၣ်ဆၣ်ဒီးတၢ်သမါအတီၢ်န့ၣ် စံးဘၣ်ကစၢ်ခရံာ်, တၢ်ဧၢ, နမ့ၢ်တ့ၢ်နဘီနမုၢ်ဒီး သ့ၣ်နီၣ်ဒ်ယၤနီၤ, ပှၤဂံၢ်စၢ်ဘါစၢ်သ့ၣ်နီၣ်ဒ် ကစၢ်ခရံာ်တဲအီၤ, ချက်ချင်းလီၤ, ခဲမုၢ်ဆါလီၤ, တမ့ၢ်လၢခဲမုၢ်ဆ့ၣ်ခဲမုၢ်နၤ, ခဲမုၢ်ဆါ, ဒ်ယအိၣ်လၢပၤရဒံစူၤအသိးန့ၣ်, နကအိၣ်စ့ၢ်ကီးဒီးယၤဖဲန့ၣ်လီၤ. အဝဲန့ၣ်မ့ၢ် ဘၣ်လံကုၢ်လၢအဂ့ၤဒီးအကလုၢ်တီလံ. အဃိဒီး ဆၢကတီၢ်အိၣ်ဒၣ်လၢခဲအံၤလီၤ. ကစၢ်ခရံာ်ပျၢ်ထီၣ်သးလၢသ့ၣ်ဖျၢၣ်ထူၣ်စုညါအလိၤ လၢပဝဲဒၣ်ပတၢ်ဒဲးတူၢ်ဒဲးဘးတမံၤဘၣ်တမံၤ လၢတၢ်အၢတၢ်သီအါဒံးဒံး တၢ်ခဲလၢာ်, အဃိဒီးကစၢ်ယွၤအသးဘၣ်ဒိဘၣ်ထံး သးအုးဒီးသးပီၢ်ယၢ်လီၤက့ၤသးလီၤ. ဘၣ်ဆၣ်ဒီးကစၢ်ခရံာ်ဟဲလီၤ, ဒ်သိးဒီး အုၣ်က့ၤခီၣ်က့ၤပှၤ, အုၣ်က့ၤခီၣ်က့ၤပှၤအဃိဒီး ကျဲအိၣ်ထဲတဘိလၢ ပဘၣ်ပီၢ်ယၢ်လီၤသးလၢကစၢ်ခရံာ်တီၢ်လီၤ ကဒူးကလဲၤကစၢ်ခရံာ်န့ၣ် ကစၢ်ဧၢ, ယိၤပှၤဃ့ဘါထုကဖၣ်တၢ်ဆံး, ပှၤဃ့သွဲတဂၤဒုးအါ, ကစၢ်ဧၢ, ယဲဒုးတၢ်မၤဘူၣ်မၤတီၢ်ယမၤလီၤ, ပှၤမၤစၢၤပှၤဘၣ်ကီဘၣ်ခဲယမၤလီၤ, တၢ်ဆံဆဲၣ်ပူလၢယမၤခဲလၢာ်လီၤ, အဃိဒီးဆိၣ်ဂ့ၤယၤ, မ့မ့ၢ်လၢ ပှၤလၢအဂံၢ်စၢ်ဘါစၢ်ခံတဂၤ ကစၢ်ဧၢ, ယပီၢ်ယၢ်သီ ယမ့ၢ်ပှၤတၢ်ဒဲးဘးဖိ, အဝဲမ့ၢ်တၢ်ပီၢ်ယၢ်, ခီဖျိလၢတၢ်ပီၢ်ယၢ်အဃိန့ၣ် အဝဲဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသ့ဝဲဒၣ်န့ၣ်လီၤ. အဃိဒီး ယွၤပှၤစီဆှံကိးဂၤဒဲးသု, တလါညါမ့ၢ် လ့တၢ်အတၢ်ဘါ တၢ်သဂၢၢ်ကစၢ်ခရံာ်, အဃိတလါညါအံၤနီၤ ပသးကစၢၢ်ဆၢထဲနီၤ, ကစၢ်ခရံာ်ဘၣ်မနုၤသံလၢယဃိလဲၣ်. ဆၢကတီၢ်မ့ၢ်ယအိၣ်လၢတၢ်လီၢ်ဖဲလဲၣ်. ယအိၣ်လၢပှၤပျၢ်ထီၣ်ကစၢ်ခရံာ်အကျါ, မ့တမ့ၢ်တခီ ယအိၣ်လၢဘၣ်လံလၢကုၢ်လၢအဂ့ၤတဂၤအကျါ, မ့ၢ်တၢ်တမံၤလၢပဘၣ်ဆိကမိၣ်လီၤက့ၤသးလီၤ. အဃိဒီးလၢခံကတၢၢ်ယကဟ့ၣ်တၢ်ဒိကဒီးမၤကတၢၢ်က့ၤ ယတၢ်ကစီၣ်လီၤ. ယသရၣ်အိၣ်ခံဂၤ တၢတဂၤသရၣ်ဒိၣ်ကး sorry သရၣ်ဒိၣ်အီကစၢၣ် လဲၤပူၤကွံာ်အီၤလံ, ခံဂၤတဂၤသရၣ်ဒိၣ်ကၤလံၤဖီ ဒီးခဲအံၤလဲၤပူၤကွံာ်လံ. အဝဲသ့ၣ်ခံဂၤန့ၣ် အိၣ်လၢတီအူမၤတၢ်လၢပကိးဝဲၤလီၢ်ဒ်သိးသိး, က့ၤဆူမူခိၣ်လၢကီၢ်အမဲရကၤဒ်သိးသိး, ဒီးဆူမူခိၣ်ဒ်သိးသိးလီၤ. သရၣ်ဒိၣ်ကၤလံၤဖီ အဝဲမၤဘျုးမၤဖှိၣ်အီၤယၤ, အဝဲစးထီၣ်န့ၢ်ယတၢ်သးခုကစီၣ်လၢကဘၣ်ဟဲလံာ်စီဆှံကၠိ, အဝဲစးထီၣ်န့ၢ်ယၤ ဖဲပလဲၤလၢကစၢၢ်ပူၤတၢ်အိၣ်ဖှိၣ်ဖဲ နီၢ်သ့ဒၢတၢ်ဖဲန့ၣ်, အဝဲ ဖိဒိၣ်ယိၤသးဧၢ, လဲၤလံာ်စီဆှံကၠိ, စးထီၣ်ဖဲန့ၣ်မး ယသူၣ်ဂဲၤသးဂဲၤ, ဒီးအဝဲဟီသရၣ်တၢ်တဘျီတဲဝဲဒ် ဖါတံၢ်တဂၤ ပှၤတဂၤန့ၣ်ဒီး လဲၤတၢ်လီၤ. လဲၤတၢ်ဘျီန့ၣ် လဲၤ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 ဒီး အခီၣ်ဘၣ်တဲာ်, အခီၣ်ဘၣ်တဲာ်, အခီၣ်ဘၣ်တဲာ်ဒီး အမဲာ်ချံဖျီထီၣ်ဖျၢၣ်လီၤ. ချံဖျီထီၣ်ဘျီ အဝဲဟံးဒီးကပၠးကယီထီနုာ်, ထီနုာ်ဘျီမးဘၣ်န့ၣ်, တထီၣ်လီၤလိၤလိၤဘၣ်, ဘျီလၢခံန့ၣ် အဝဲထံၣ်နီၤ အမဲာ်ချံလၢမဲာ်ညါတဖျၢၣ်ဆံးဝဲဒၣ်, အိ ပှၤတဂၤအံၤ တကြၢးတဘၣ်နၤလဲၣ်, ပှၤတဂၤအံၤတဂ့ၤတဝါဘၣ်လၢ ပှၤတဂၤအံၤတစီတဆှံဘၣ် ထံၣ်ထဲပှၤတၢ်ဂံၢ်စၢ်ဘါစၢ်, ဒီးပှၤတၢ်ဒဲးဘး, ပှၤတၢ်တကြၢးတဘၣ်ခဲလၢာ်လီၤ. ဘၣ်ဆၣ်ကွၢ်က့ၤသၢနခီဘၣ်အီၤတထံၣ်လံ, လၢယပုၢ်ယကဖုအိၣ်ထဲတၢ်ဘၣ်အၢဘၣ်သီ ယသးပူၤန့ၣ် အိ ယမၤကမၣ်ပှၤကညီ ယသးဟ့အ့ပှၤ, ယသဒူၣ်သးဖျီတၢ်, ယအဲၣ်နၢၤပှၤ, အိ မဲာ်ချံတဖျၢၣ် နထံၣ်လီၤက့ၤယတၢ်ဂံၢ်စၢ်ဘါစၢ်လဲၣ်. အဃိဒီးအဝဲ တဲတၢ်ဝံၤဒီးထုးထီၣ်ဝဲတၢ်သးဝံၣ်, တၢ်သးဝံၣ်အခိၣ်တီမ့ၢ် အိၣ်သံကွၢ်လီၤနသး, နအိၣ်မ့ၢ်နအိၣ်မူဒဲးဒ်လဲၣ် လၢအဝဲတၢ်သးဝံၣ်သရၣ်ဒိၣ်ကၢ်လ့ၣ်ဖီအတၢ်သးဝံၣ် လၢအထုးထီၣ်ဝဲ တဆၢလၢအိၣ်သံကွၢ်လီၤက့ၤနသး, နမ့ၢ်နအိၣ်မူဒ်လဲၣ်. အဃိဒီးတဟါညါအံၤ လၢပဃုဒီးကစၢ်ခရံာ် ဘၣ်ပျၢ်ထီၣ်တစိၤညါလီၤ. ဘၣ်ဆၣ်ဒီးကစၢ်ခရံာ်လၢတၢ်ဘၢၣ်စၢၤန့ၣ် မၤကမုာ်တဂ့ၤ မၤကပူၤက့ၤဒီး ဝံစၢၤပတၢ်ယိးတၢ်ယိး, ဘၣ်ဆၣ်လၢခံကတၢၢ်န့ၣ် ဒ်သိးဒီး ပကဒိးန့ၢ်ဘၣ် ကစၢ်ခရံာ်အတၢ်ကတိၤလၢဘၣ်လံကုၢ်လၢအဂ့ၤအသိးဒီး ပအိၣ်ထဲတဘိလၢ ပဘၣ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ် ပီၢ်ယၢ်လီၤက့ၤပသး လၢပတၢ်အိၣ်မူပူၤ ပတၢ်အိၣ်မူပူၤမ့ၢ်တၢ်လၢအကါဒိၣ်လီၤ. အဃိဒီး ပတၢ်ပီၢ်ယၢ်လီၤသးအံၤ မ့ၢ်အိၣ်ဘၣ်ဖုးလၢပပူၤကိးဂၤဒဲးဒီး မတဒ်လၢမူခိၣ်လၢကစၢ်ခရံာ်ခီၣ်ထံးန့ၣ် ဘၣ်လံ ကုၢ်လၢအဂ့ၤဒီးအကလုၢ်ကထါ, မ်နကလဲၤနုာ်ဆူကစၢ်တၢ်သးခုအပူၤတက့ၢ်. တၢ်ဘျုးဒိၣ်မးလီၤ. မ်ယွၤအစိၤစီၤသုကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ သရၣ်ဒိၣ် လၢတဟါညါအံၤလၢဟ့ၣ်ခီဟ့ၣ်နီၤပှၤလၢစးယၤကလုၢ်ကထါသ့ၣ်တဖၣ်န့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်ဒီးပှၤတၢ်ထၢဖှိၣ်ခါန့ၣ် ပနၢ်ဟူဘၣ်တၢ်သးဝံၣ်လၢပဖိမုၣ်ဖီအဲၣ်စ့န့ၣ်လီၤ. အဆိန့ၣ်ပကလုၢ်ထီၣ်ပတြၢၤမၤဘူၣ် ပၢ်သးဘိစီဆှံကစၢ်ဧၢ, ပစံးဘျုးဘၣ်နဘျုးနဖှိၣ်ဒိၣ်မးလၢပတၢ်အိၣ်မူပူၤ, နဆှၢခီဖျိပှၤ, နဟ့ၣ်ပှၤတၢ်အါမံၤလီၤ. ဟးဒီးဆၢကတီၢ်နၣ်ရံၣ်ခဲဖဲထီၣ်လၢနခီၣ်ထံးမဲာ်ညါစ့ၢ်ကီးန့ၣ်ဒီး, ပတဟဲကလီဘၣ်, ပဟဲစိာ်တၢ်မၤဘူၣ်လၢပကဟ့ၣ်ဆၢက့ၤနၤန့ၣ်လီၤ. နကသ့ဝါမၤကဆှီဒီးတူၢ်လိာ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်စုဖိလၢဟ့ၣ်တၢ်ကိးခီဒဲးစ့ၢ်ကီးန့ၣ်ဒီး, ဘၣ်ဘျုးဘၣ်ဆိၣ်ဂ့ၤလၢတၢ်အိၣ်မူခါဆူညါအပူၤ, ဒ်န့ၣ်အသိး သုတသးမံထွဲထဲတၢ်ဟ့ၣ်ဖိတဂ့ၤ, မ့မ့ၢ်တခီတၢ်လၢ်လၢအိၣ်ဒီးတၢ်သ့လၢအိၣ်ဒီးတမံၤဒီးကိးမံၤဒဲးန့ၣ်ဒီး, က့ၤအးလီၤလၢတၢ်အိၣ်မူခါဆူညါလၢကစၢ်တၢ်ဖံးတၢ်မၤပူၤ, တၢ်သးခုကစီၣ်တၢ်ဖံးတၢ်မၤပူၤသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပှၤမုၣ်ကမဲဖိဃဲအီၣ်တကူအီတလၢ ပှၤလၢလဲၤတကဲက့ၤတကဲသ့ၣ်တဖၣ်ခဲလၢာ် ပာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤဘၣ်က့ၤ ပှၤအဆံးသ့ၣ်တဖၣ်လၢပခီၣ်ထံးမဲာ်ညါဒီး ပဝဲနဖိနလံၤတဂၤဘၣ်တဂၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ တိစၢၤမၤစၢၤ တၢ်လၢသ့ဒီးပှၤ ပကမၤစၢၤဂ့ၤကတၢၢ်လၢပတၢ်အိၣ်မူပူၤ ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်ကစၢ်စုပူၤ ဒီးပလုၢ်ထီၣ်က့ၤပတၢ်မၤဘူၣ်ဖိအံၤန့ၣ်လီၤ. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပၢ်စီဆှံကစၢ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပပုၢ်ဒ့မုၣ်ဖိလၢတၢ်ဝံၣ်စံးထီၣ်ပတြၢၤကစၢ်န့ၣ်လီၤ. တနံၤညါအံၤ ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါအပူၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်တဟါညါအံၤ ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒိကတၢၢ်ယွၤပှၤမုၣ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိး ယွၤဒီးပဝဲသ့ၣ်တဖၣ် လၢတၢ်လီၢ်စီဆှံပူၤ လၢတၢ်လီၢ်အါပူၤအါတီၤ ထံဂုၤကီၢ်ဂၤ ထံဆၢကီၢ်ဆၢ ထံလီၢ်ကီၢ်ပူၤ ခူဂၤဝ့ၢ်ဂၤသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ခဲအံၤ ခဲမုၢ်ဆ့ၣ်တနံၤလၢ လံာ်တၢ်တၢ်ဘါသီ 40 တၢ်ဘူၣ်တၢ်ဘါဒ်အံၤဒုး ကအိၣ်ဝဲဒၣ်လၢ ကျဲးစၢးကရၢသးစၢ်သ့ၣ်တဖၣ်အစုပူၤ, ဒ်န့ၣ်အသိး တဟါညါအံၤ ပှၤလၢဟံးန့ၢ်ပှၤတၢ်ဆၢကတီၢ် ပသရၣ်ဒိၣ် ဒီးပသရၣ်မုၣ်လၢကဘါထုကဖၣ်န့ၢ်ပှၤတၢ်ခဲကၢာ်စ့ၢ်ကီးန့ၣ်ဒီး ပစံးဘျုးဘၣ်အဝဲသ့ၣ်တဖၣ်ဒိၣ်မးန့ၣ်လီၤ. တၢ်ထုကဖၣ်အဂ့ၢ်လီၤလီၤဆီဆီဒုး မ့ၢ်ဝဲဒၣ်ဆၢကတီၢ်ခဲအံၤဒုး ပနၢ်ဟူတၢ်မျိုးမျိုးလီၤ. တနံၤနံၤ ပတၢ်တဲပှၤလၢဖဲန့ၣ် လၢဖဲန့ၣ် လၢဖဲန့ၣ် လၢဖဲန့ၣ်လီၤ. ဘၣ်ဆၣ်သနာ်က့ ယွၤအိၣ်လၢယအိၣ်တခီပၤလီၤ. ကစၢ်ယွၤအိၣ်ဒီးပှၤလီၤ. ပဘၣ်ယိၣ်လီၤတအိၣ်ဘၣ်. ပကသ့ၣ်နီၣ်ပသးလၢ ပကသ့ၣ်နီၣ်လိာ်ပသးလၢတၢ်ထုကဖၣ် လၢထံကီၢ်တၢ်ကီတၢ်ခဲအံၤန့ၣ်ဒီး ကစၢ်ကတဲာ်ကတီၤန့ၢ်ပှၤတၢ်ဆၢကတီၢ်တကတီၢ် လၢပကအိၣ်ဘၣ်က့ၤဒီး ပကအိၣ်မုာ်အိၣ်ခုၣ်ဘၣ်က့ၤလီၤ. ဒီးတၢ်ခဲလၢာ်ခဲဆ့န့ၣ်ဒီး မ့ၢ်ဝဲဒၣ်ကစၢ်ယွၤတၢ်ကတဲာ်ကတီၤလီၤ. ပကသ့ၣ်နီၣ်လိာ်သးလၢတၢ်ထုကဖၣ် ပှၤလၢဘၣ်ဆူးဘၣ်ဆါ ဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ် ဒ်န့ၣ်အသိး တၢ်ထုကဖၣ်အဂ့ၢ်အဂုၤအဂၤဒုးဒ် သးစီဆှံထိးဘၣ်ပသရၣ်မုၣ်လၢတဟါညါအံၤ ကဘူၣ်သကိး ကဃ့ထုကဖၣ်န့ၣ်ဒီး အိၣ်လၢပသရၣ်မုၣ်အစုပူၤန့ၣ်လီၤ. တဟါညါအံၤပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်တဝါန့ၣ်လီၤ. ပကသးဝံၣ်တၢ်ထုကဖၣ် သးဝံၣ်ထဲတဆၢ မ့ၢ်ဝံၤဒီးပသရၣ်မုၣ်ကဆှၢပှၤလၢတၢ်ထုကဖၣ် ပကသးဝံၣ်ဒိကနၣ်စၢ်ဧၢ မ့ၢ်ဝံၤဒီး ပသရၣ်ဒိၣ်ယိၤသးက့ၤပှၤလၢတၢ်ဆိၣ်ဂ့ၤပျၢ်ဒီးပသရၣ်ဒိၣ်ခံဂၤလၢာ်ကမၤသကိးတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဘါထုကဖၣ်. တၢ်ဘျုးတၢ်ဖှိၣ်ကစၢ်, တၢ်အဲၣ်တၢ်ကွံကစၢ်, ပၢ်စီဆှံယွၤဧၢ, ပသးခုစံးဘျုးစံးဖှိၣ်ကစၢ်ဖးဒိၣ်ဖးဒိၣ်, လၢကစၢ်အဲၣ်ပဝဲကစၢ်ဖိမုၣ်ဖိခွါတဖၣ်အဃိဒီး ကတဲာ်ကတီၤဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ်, လၢပကအိၣ်ဘၣ်လၢကစၢ်အဂၢၢ်ပူၤလၢကတီၢ်ဒီးနၣ်ရံၣ်ခဲလၢာ် တၢ်သဘျ့ပူၤအဃိဒီး တၢ်ဘျုးဖးဒိၣ်ဖးဒိၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ကစၢ်ဘျုးတၢ်ဆိၣ်ဂ့ၤ 2021 တၢ်အိၣ်အလွဲၢ်ဒ်လဲၣ်ဒ်လဲၣ်သ့ဒၣ်က့ တလါဘၣ်တလါ ကစၢ်ဆှၢပှၤပတုၤဆူ 3 လါ 1 လါ တနံၤညါအံၤအသီ 20 လံ. တၢ်ဘျုးဒိၣ်မး လၢကစၢ်အဲၣ်ပှၤ အ့ၣ်က့ၤကွၢ်က့ၤပှၤ လုၢ်အီၣ်လုၢ်အီပှၤ, ပအီၣ်ဘၣ်အီဘၣ် ပအိၣ်ကဒုမုာ်ဘၣ်တကးဒံးဘၣ် လၢကတီၢ်နၣ်ရံၣ်ခဲအံၤဒၣ်လဲာ် ပမၤလိနၢ်ဟူဘၣ်ထူကလုၢ်ယွၤကထါတၢ်မ့ၢ်တၢ်တီတဖၣ် မ့ၢ်တၢ်လၢမုာ်သူၣ်မုာ်သးပှၤဒိၣ်မးအဃိဒီး ပစံးထီၣ်ပတြၢၤကစၢ်လၢကတဲာ်ကတီၤဆၢကတီၢ်လၢပဂီၢ်ဒီး မၤပှဲၤပတၢ်ဘိၣ်န့ၢ်သးလီပတၢ်တိာ်ခဲလၢာ်အဃိလီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒ်တက့ၢ်. ယွၤပကစၢ်ဧၢ, ဟးဒီးကတီၢ်နၣ်ရံၣ်ခဲ ပဝဲကစၢ်ဖိမုၣ်ဖိခွါလၢ ပသုးဘူးပသးဆူကစၢ်အိၣ်တဖၣ် ပကစၢ်အကလုၢ်ကထါ ပနၢ်ဟူဒီးကမ့ၢ်သးတၢ်ဂံၢ်တၢ်ဘါလၢပဂီၢ်, အဂ့ၢ်ဒ်အံၤ, ပမ့မ့ၢ်ပှၤတၢ်ဒဲးဘးဖိထဲလဲၣ်ထဲလဲၣ်သနာ်က့ ကစၢ်သးဘိယွၤအဲၣ်ပှၤ, ကစၢ်သးဘိယွၤဘၣ်တူၢ်သံသးလၢပဂီၢ်ဒီးသွံၣ်စီဆှံလၢအယွၤလီၤဒ်မ့ၢ်ပတၢ်လၢအပျၢ်ကွံာ်ပတၢ်သရူးကမၣ်ပတၢ်ဒဲးတူၢ်ဒဲးဘးဒီး မိၢ်က့ၤပှၤဆူကစၢ်လၢပန့ၢ်ဘၣ်က့ၤဖိအလီၢ်အဃိဒီး တၢ်ဘျုးဒိၣ်မး လၢပအိၣ်ဒီးပပၢ်ကစၢ်ယွၤလၢအဲၣ်ပှၤ ဒီးပကိးထီၣ်ဘၣ်လၢပအဘၣ်ပၢ်ဧၢအဃိဒီး တၢ်ဘျုးဖးဒိၣ်ဖးဒိၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ယွၤပကစၢ်ဧၢ, ပဝဲကစၢ်ဖိမုၣ်ဖိခွါလၢပဟဲကိးနီၢ်ဂၤဒဲးအံၤန့ၣ် ပဟဲထဲဆူယၤခီလီၤ. တုၤပက့ၤလီၤတခီန့ၣ် ကစၢ်အကလုၢ်ကထါကမၤပှဲၤပသး ယွၤအသးမ့ၢ်ဂံၢ်တၢ်ဘါ ဃိဒီးသးတၢ်ဂံၢ်တၢ်ဘါ သးတၢ်စူၢ်တၢ်နာ်လၢပှဲၤပှဲၤလၢပကထံၣ်သကွံာ်က့ၤလၢကရၢနံၤဒီခိၣ်ကစၢ်အတၢ်ဟ့ၣ်လီၤအသးန့ၣ်တက့ၢ်. စံးဘျုးကစၢ်ဒိၣ်မး လၢပဝဲလၢကတီၢ်နၣ်ရံၣ်ခဲအံၤပအိၣ်ဘၣ်လၢကစၢ်အဂီၢ်ပူၤလီၤ. လၢဆၢကတီၢ်ဒ်အံၤအခါ ပသ့ၣ်နီၣ်က့ၤ ပတံၤပသကိးပဒီပုၢ်ဒီဝဲၢ်တနီၤဘၣ်လၢတၢ်ကီတၢ်ခဲအမဲာ်ဖံးခိၣ် အီၣ်တကုတလၢဘၣ် တန့ၢ်ဘၣ်တၢ်ခွဲးတၢ်ယာ်လၢကဘူၣ်ဘါဘၣ်ကစၢ်ဘၣ်. ပသ့ၣ်နီၣ်ဆၢအဝဲသ့ၣ်လၢကစၢ်ကအိၣ်ဖှိၣ်က့ၤအီၤ ကစၢ်ကဟုကယာ်အီၤ ကစၢ်ကတဲာ်ကတီၤဒံးဆၢကတီၢ် လၢကအိၣ်ကဒုမုာ်ဘၣ်ဒီးကဘူၣ်ဘါဘၣ်ယွၤန့ၣ် မၤစၢၤက့ၤန့ၣ်တက့ၢ်. လၢပထံတဘ့ၣ်ပကီၢ်တဘ့ၣ်အံၤအပူၤစ့ၢ်ကီး တၢ်သဘံၣ်သဘုၣ်တၢ်တဘၣ်ဘျိးဘၣ်ဒါအိၣ်ဝဲအါမး လၢပဂံၢ်ပဘါလၢပတၢ်ကူၣ်တၢ်ဆးပမၤတသ့ဘၣ်. ကီၢ်ပယီၤကမ့ၢ်က့ၤလၢခရံာ်အဂီၢ် ခရံာ်လၢကီၢ်ပယီၤအဂီၢ်အဃိဒီးတၢ်ခဲလၢာ်န့ၣ် ကဆီတလဲကွံာ်က့ၤအသးလၢတၢ်ဘူၣ်တၢ်ခုၣ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ကစၢ်ဧၢ, သူၣ်ကညီၤသးကညီၤဘၣ်က့ၤ ပထံပကီၢ်တဘ့ၣ်ဒီးဆိၣ်ဂ့ၤဆိၣ်ဝါဘၣ်ဒ်ပခိၣ်ပနၢ်တဖၣ် လၢတၢ်ကူၣ်ထီၣ်ဖးလီၤလၢတၢ်တိာ်ရဲၣ်ကျဲၤခဲလၢာ်အဖီခိၣ်န့ၣ် ပထံၣ်လၢပှၤကညီအဘၢၣ်န့ၣ်မ့ၢ်ထဲတၢ်အၢတၢ်သီလီၤ. အဃိဒီးပနာ်လၢကစၢ်ကမၤတၢ် ဒီးသုမုၢ်သုဘိသုခိၣ်သုနၢ်သုကျိၤဝဲၤတခိၣ်ခဲလၢာ် သးစီဆှံကအီၣ်ဂီၤကွံာ်သူၣ်ခံသးခံ မၤကပုာ်ထီၣ်က့ၤ မၤကပီၤထီၣ်က့ၤအမဲာ် ဒ်သိးအဝဲသ့ၣ်ကထံၣ်သ့ၣ်ညါက့ၤကစၢ်ဒီးတၢ်အဲၣ်တၢ်ကွံကမၣ်လၢပူၤန့ၣ် ကစၢ်ဧၢ, ကတဲာ်ကတီၤက့ၤတက့ၢ်. ထံဖိကီၢ်ဖိသ့ၣ်တဖၣ်စ့ၢ်ကီး ကအိၣ်ကဒုမုာ်ဘၣ်က့ၤ ကအိၣ်ဘၣ်လၢတၢ်သဘျ့ဒ်တၢ်ဃ့တၢ်ခွဲးတၢ်ယာ် တၢ်ယာ်အသိးကသ့ ကစၢ်ကတဲာ်ကတီၤတၢ်အဂ့ၤကတၢၢ်စ့ၢ်ကီးန့ၣ်တက့ၢ်. ပှၤဘၣ်ကီဘၣ်ခဲအါမး အီၣ်တကုတလၢအါမး ဒီးပထံၣ်ဘၣ်လၢတၢ်လဲၤအသးဒ်အံၤအဃိဒီး တၢ်ဖံးအီၣ်မုာ်ကျိၤဝဲၤကွာ်သ့ၣ်တဖၣ်စ့ၢ်ကီး ကဒ်မုၢ်ကဒါချ့လီၤ. ပစံးဘျုးကစၢ်လၢပဝဲလၢအစူၢ်က့ၤနာ်က့ၤကစၢ်တဖၣ် ပကစၢ်လၢမဟါဒီးခဲအံၤဒီးဆူညါမ့ၢ်ဒၣ်တဂၤဃီအလီၢ်လီၢ်လၢတကဒံကဒါနီတဘျီဘၣ်အဃိ ပဝဲပှၤခရံာ်ဖိတဖၣ် ပကအိၣ်ဂၢၢ်ကျၢၤလၢယွၤအပူၤဒီး ပကမုာ်လၤသးခုလၢယွၤအပူၤန့ၣ် ဟ့ၣ်ဆူၣ်ထီၣ်စ့ၢ်ကီးခရံာ်ဖိလံၤပျဲၢ်ဘီၣ်တဖၣ်လၢသးတၢ်ဂံၢ်တၢ်ဘါ သးတၢ်စူၢ်တၢ်နာ် ဒီးကစၢ်ဖိမုၣ်ဖိခွါလၢမၤတၢ်သးခုကစီၣ်တဖၣ်စ့ၢ်ကီး ကပာ်စီဆှံသးအါအါ လၢဆၢကတီၢ်ဒ်အံၤအခါန့ၣ် ကစၢ်အလၤကပီၤကအိၣ်ဖျါလၢတၢ်ထုကဖၣ်သပှၢ်ပှၢ်လၢတၢ်အဲၣ်တၢ်ဃူတၢ်ဖိးတၢ်ဖိး ပှၤခရံာ်ဖိအတၢ်အိၣ်မူသ့မၤစၢၤဘၣ်က့ၤန့ၣ်တက့ၢ်. ပစံးဘျုးကစၢ်လၢပအီၣ်ဘၣ်အီဘၣ်ဒီးပအိၣ်ဘၣ်ဂ့ၤဘၣ်လီၤ. ပအီၣ်တကုတလၢအါမးလီၤ. ဘၣ်အိၣ်ဟံၣ်ဃီတအိၣ်အါမးလီၤ. ပသးကညီၤလီၤ. ပမၤတသ့ဘၣ်အဃိဒီး ဃ့လၢကစၢ်ကမၤစၢၤက့ၤအဂ့ၤကတၢၢ်စ့ၢ်ကီးလၢ ပှၤဘၣ်ကီဘၣ်ခဲဘၣ်နးဘၣ်ဖှီၣ်တဖၣ်အဂီၢ်တက့ၢ်. လၢပထံလီၢ်ကီၢ်ပူၤ တၢ်ဒုးတၢ်ယၤတဖၣ်ကအိၣ်တ့ၢ်ကတုာ်ကွံာ်ဝဲ, တၢ်ဒုးတၢ်ယၤတဖၣ်ကလီၤမၢ်ကွံာ်ဝဲ ဒ်သိးထံဖိကီၢ်ဖိကအိၣ်ဂံၢ်ဘၣ်ဃုာ်ဘၣ်န့ၣ် ကစၢ်ဧၢ, ကွၢ်က့ၤစ့ၢ်ကီးကလုာ်ဒူၣ်ဒူၣ် ဘၣ်တဒူၣ်လၢတၢ်ဒုးတၢ်ယၤအလီၢ်မုၢ်ဖံးခိၣ်တဖၣ် ကလီၤမၢ်ကွံာ်ဝဲ ကအိၣ်ကဒုဘၣ်က့ၤဝဲကသ့န့ၣ် မၤစၢၤက့ၤတက့ၢ်. ဒိၣ်ဒိၣ်အါလီၤ. ပှၤကလုာ်ကညီဘၣ်အိၣ်လၢကစၢၢ်ခံကလိကျါ ဟံၣ်ဃီတအိၣ် ဃ့ၢ်မှံဟးဖျိးလၢထံဆၢကီၢ်ဆၢ ဒီးကစၢ်အတၢ်ကတဲာ်ကတီၤပနၢ်ပၢၢ်တသ့ဘၣ် ပှၤကလုာ်ကညီတုၤလၢထံကျဲကီၢ်ကျဲကီၢ်သၢဘ့ၣ်အိၣ်ဝဲစ့ၢ်ကီး ပှၤကလုာ်ပှၤကညီဘၣ်တၢ်သ့ၣ်ညါပှၤလၢဆၣ်လၢမုၢ်ထီၣ် အဃိဒီးဖဲပအိၣ်တၢ်လီၢ်တပူၤလၢ်န့ၣ် ပှၤကထံၣ်ပှၤ ပကအိၣ်မူတီတီလိၤလိၤ စီစီဆှံဆှံအဃိဒီး ပှၤကသ့ၣ်ညါစ့ၢ်ကီးပှၤတကလုာ်အံၤ လၢအတၢ်တီတၢ်လိၤန့ၣ် ပှၤကလုာ်အပူၤ ဒီးတၢ်ပာ်ထီၣ်ထီစ့ၢ်ကီးန့ၣ် မၤစၢၤက့ၤပှၤန့ၣ်တက့ၢ်. စးဘျုးတၢ်ဆိၣ်ဂ့ၤလီၤ. တၢ်ဘၣ်ပှၤမံတမုာ်ဆူအံၤတစဲးဆူန့ၣ်တစဲးသနာ်က့ ပတမံလီၤဘၣ်ဒ်ပှၤဆါလၢလီၢ်မံခိၣ်အဃိ ပစံးဘျုးကစၢ်ဖးဒိၣ်ဖးဒိၣ်လီၤ. လၢကျဲဒ်အံၤအဃိဒီး ပသ့ၣ်နီၣ်ထီၣ်က့ၤပှၤဘၣ်ဆူးဘၣ်ဆါအိၣ်ဝဲ လၢဟံၣ်လၢဃီလၢတၢ်ဆါဟံၣ်လီၢ်မံခိၣ်တဖၣ်စ့ၢ်ကီး ကစၢ်ကတဲာ်ကတီၤက့ၤကသံၣ်ကသီထံနိ ယွၤတၢ်ဆိၣ်ဂ့ၤကဒိးန့ၢ်က့ၤတၢ်ဘူၣ်က့ၤဘျါက့ၤစ့ၢ်ကီး မၤစၢၤက့ၤတက့ၢ်. ဒိၣ်ဒိၣ်အါန့ၣ် ကစၢ်ဧၢ, လၢကစၢ်တၢ်ကတဲာ်ကတီၤအဃိ ပတၢ်အိၣ်ဖှိၣ် ဒိးန့ၢ်ဘၣ်တၢ်ဘူၣ်တၢ်ဘါသီ 40 ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤလၢတၢ်သဘျ့လီၤ. အဃိဒီးကဆိၣ်ဂ့ၤက့ၤပတၢ်အိၣ်ဖှိၣ်ခိၣ်နၢ်ခဲလၢာ် လၢတၢ်ဖံးသကိးမၤသကိးအပူၤ ကစၢ်ကဟ့ၣ်ဂံၢ်ဟ့ၣ်ဘါ ကစၢ်ကနဲၣ်အကျဲ ဒီးပခိၣ်ပနၢ်ခဲလၢာ်ကပှဲၤဒီးယွၤအသးစီဆှံအဃိ လၢတၢ်ဂ့ၤအဂီၢ်ကလဲၤလၢညါလိာ်သး ဒီးတၢ်ထံၣ်အသီတၢ်ကျဲးစၢးအါထီၣ်လၢယွၤအတၢ်မၤအပူၤ ဆိၣ်ဂ့ၤက့ၤပတၢ်အိၣ်ဖှိၣ်ခိၣ်နၢ်ကိးဂၤဒဲး လၢတၢ်ဖံးသကိးမၤသကိးအပူၤန့ၣ်တက့ၢ်. လၢဝဲၤကျိၤတခါဘၣ်တခါစ့ၢ်ကီး အိၣ်ဒီးခိၣ်နၢ်တဖၣ်လၢကဘၣ်ဖံးဘၣ်မၤတၢ် ဝဲၤကျိၤတခါဘၣ်တခါစ့ၢ်ကီး ပခိၣ်ပနၢ်ခဲလၢာ်ကအိၣ်ဂံၢ်အိၣ်ဘါ ကအိၣ်ဆူၣ်အိၣ်ချ့ ကစၢ်ကနဲၣ်အကျဲဒီး တၢ်လဲၤသးဒ်လဲၣ်ဒ်လဲၣ်သနာ်က့ ကစၢ်အတၢ်သးခုကစီၣ်ကမူထီၣ်ဂဲၤထီၣ်လၢပတၢ်အိၣ်ဖှိၣ်တဖုအံၤန့ၣ် ဆိၣ်ဂ့ၤက့ၤဝဲၤကျိၤတခါဘၣ်တခါအတၢ်ဖံးသကိးမၤသကိးတက့ၢ်. ပဖိပလံၤသူၣ်စၢ်သးဘီၣ်တဖၣ်စ့ၢ်ကီး ကစၢ်ကဘိးက့ၤဂီၤက့ၤလၢ ကစၢ်ကဟုဘုကယာ်ဘၢဒံးဒုးပူၤလီၤဝဲသ့ၣ်တၢ်အၢတၢ်သီက့ၤဂီၤတဖၣ်စ့ၢ်ကီးတက့ၢ်. ဖိဆံးဖိတဖၣ်စ့ၢ်ကီး ကဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢကမၤလိဘၣ်တၢ် ဆိၣ်ဂ့ၤက့ၤဖိဆံးဖိတဖၣ်အတၢ်ဒိၣ်ထီၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဖှိၣ်အိၣ်ဒီး တၢ်မၢလီၤသ့ၣ်တဖၣ်စ့ၢ်ကီးလီၤ. တၢ်မၢလီၤစ့ၢ်ကီးကစၢ်ကဆိၣ်ဂ့ၤက့ၤပမိၢ်ပပၢ်လၢလဲၤဟ့ၣ်လီၤအသး, ယွၤသးစီဆှံကအိၣ်ဒီး ယွၤသးစီဆှံကနဲၣ်အကျဲအဃိဒီး တၢ်ဖံးသကိးမၤသကိး တၢ်ဘၣ်ထွဲဒီးဒူဖိသဝီဖိကမုာ်ကဂ့ၤဝဲဒီး တၢ်မူထီၣ်ဂဲၤထီၣ်ကအိၣ်စ့ၢ်ကီးလၢတၢ်မၢလီၤစ့ၢ်ကီးန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ကစၢ်တၢ်ဆိၣ်ဂ့ၤ ဘၣ်ပှၤကိးနံၤဒဲးလၢပအိၣ်ကဒုဘၣ်ပအီၣ်ဘၣ်ဂ့ၤဘၣ်အဃိဒီး ပဝဲသ့ၣ်တဖၣ်စ့ၢ်ကီး ပကဒိၣ်ထီၣ်ယိာ်ထီၣ်လၢသူၣ်လၢသးဒီးမုၢ်တနံၤ ပကနၢ်ဟူဘၣ်စ့ၢ်ကီးတၢ်ကတိၤလၢအမ့ၢ်လၢဘၣ်လံကုၢ်လၢအဂ့ၤဒီးအကလုၢ်တီန့ၣ် ကမ့ၢ်ပဝဲကိးနီၢ်ဂၤဒဲး ပတၢ်န့ၢ်သါကသ့န့ၣ် ဟ့ၣ်ဆူၣ်ထီၣ်ပသးအတၢ်ဂံၢ်တၢ်ဘါ ပသးအတၢ်စူၢ်တၢ်နာ် ဆၢကတီၢ်လၢအိၣ်လီၤတဲာ်ခဲလၢာ်စ့ၢ်ကီး ပဒိးအးလီၤပသးလၢကစၢ်အစုပူၤ ခီဖျိလၢယ့ၣ်ၡူးကစၢ်ခရံာ်မံၤအဃိလီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. မ်ယွၤဆိၣ်ဂ့ၤသု, ဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒုးဘၣ်သုလၢယွၤအဘျုးအဖှိၣ်တက့ၢ်. မ်ယွၤမဲာ်ကျဲၤတၢ်ဒီးသု, ဒီးဟ့ၣ်သုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, လၢဒုးနၢ်ပၢၢ်ပှၤ, လၢကစၢ်တၢ်အဲၣ်, လၢကစၢ်တၢ်ညိကွံာ်တၢ်ခဲလၢာ်, ဒီးကစၢ်တၢ်ဟ့ၣ်လၤတၢ်ကပီၤ, လၢပကန့ၢ်သါဘၣ် ကစၢ်အဘီအမုၢ်, ဒီးပှၤအိၣ်လၢစုထွဲတဖၣ်, ဃုာ်ဒီးကစၢ်တၢ်မၤလၤပာ်ကပီၤ, တဟါညါအံၤအဃိ ပစံးဘျုးကစၢ်ယွၤ, အဒိၣ်ကတၢၢ်ယွၤတၢ်လၢတၢ်ပှဲၤကဒုးကပီၤထီၣ်က့ၤ, တနံၤအံၤယွၤပှၤမုၣ်ကိးဂၤဒဲး, ကျဲလၢအခံးတၢ်မုၢ်လၢ်လၢအလၢာ်, ဒီးအဒိၣ်ကတၢၢ်တၢ်မုၢ်လၢ်ဆူညါလၢအပှဲၤဒီးကစၢ်တၢ်အုၣ်က့ၤခီၣ်က့ၤ ဒ်ခရံာ်အိၣ်ဝဲဒၣ်လၢတၢ်အိၣ်သးခဲလၢာ်အဖီခိၣ်အသိးန့ၣ်, တနံၤအံၤတၢ်အိၣ်မူလၢအိၣ်သူၣ်လီၤသးလၢကစၢ်ခရံာ်ပူၤ, လၢတၢ်အိၣ်မူလၢအလီၤဂာ်ဒီးတၢ်အိၣ်မူလၢအပၢၤဒံးထံ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ်ဒီးမၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤတက့ၢ်.